အဝဲတနံၤညါအံၤ ကတဲဝဲဒၣ်တၢ်တဲမုာ်နၢ်ဖိတယုၢ်နီၤ. အခိၣ်တီန့ၣ်မ့ၢ်ဝဲဒၣ် ပှၤတမှံၤလၢအလီၤဆီသၢဂၤ, ပှၤတမှံၤလၢအလီၤဆီသၢဂၤ. တၢ်စံးဝဲဒၣ်တဘျီန့ၣ် နီၢ်ဒီမါဝၤဝဲဒၣ်ခံဂၤ, ဒီးဘၣ်တနံၤန့ၣ် မါတဂၤန့ၣ် ဖဲလၢမုၢ်ဃ့ၢ်လီၤမုၢ်ဟါလီၤဆၢကတီၢ်န့ၣ် အဝဲလဲၤလီၤဝဲဒၣ်လၢအကရၢၢ်ပူၤလၢကလဲၤလူဝဲဒၣ်ဖီထံ, ဒီးအဝဲဟးလူဖီထံနီၤ. ဟးလူဖီထံဒီးဖဲန့ၣ် အဝဲကွၢ်ဃီၤဘၣ်လၢအဒၢးချၢဃံလၢန့ၣ်တပၤန့ၣ် လၢသ့ၣ်ကဒုးလာ်န့ၣ် အန့ၣ်ထံၣ်ဝဲဒၣ် အဝဲဖုသးပှၢ်ဝဲဒၣ်သၢဂၤ, ဖုသးပှၢ်သၢဂၤန့ၣ် ဆ့ၣ်နီၤဝဲဒၣ်လၢသ့ၣ်ကဒုးလာ်လီၤ ဆ့ၣ်နီၤအိၣ်ဘှံးအိၣ်သါန့ၣ်, ဒီးဖဲန့ၣ်န့ၣ် အဝဲထံၣ်ဝဲဒၣ်ဒီးဆိကမိၣ်ဝဲဒၣ်လၢ ဒီးတနံၤညါအံၤမ့ၢ်ဆါကတၢ်ကိးဒီး ဘၣ်သ့ၣ်သ့ၣ်လၢဖုသးပှၢ်သၢဂၤန့ၣ် ဟးဒီးလီၤဘှံးလီၤတီၤဒီး အဝဲတဲဝဲဒၣ်လၢ ယကဘၣ်လဲၤကိးအီၤ ယကဘၣ်မၤဟဲထီၣ်အိၣ်ဘှံးအိၣ်သါလၢယဟံၣ်ပူၤနီၤ. ဒီးစံးစ့ၢ်ကီးဝဲတၢ်စံးဝဲဒၣ်လၢ တၢ်ပိာ်မုၣ်တဂၤန့ၣ်နီၤ အဝဲမ့ၢ်စ့ၢ်ကီးပှၤလၢအသးဂ့ၤဒိၣ်မးတဂၤ, သးဂ့ၤသးဝါသးကဆှီတဂၤ, ဒီးအဝဲလဲၤဝဲဒၣ်လၢဖုသးပှၢ်သၢဂၤအအိၣ်န့ၣ်, ဒီးလဲၤလၢအအိၣ်ဝဲသံကွၢ်ဝဲဒၣ်နီၤ, သံကွၢ်ဝဲဒၣ်ဒ်မ့ၢ် အဝဲ ခီမ့ၢ်သုဟဲလၢဖဲလဲၣ်နီၤ, ဘျီန့ၣ် နမ့ၢ်မတၤလဲၣ်နီၤ. ဒီးအန့ၣ်ဖုသးပှၢ်သၢဂၤအကျါတဂၤန့ၣ် တဲဝဲဒၣ် ဆၢထၢၣ်တဲဝဲဒၣ် ကွၢ်ထီၣ်ဝဲဒၣ်တၢ်ပိာ်မုၣ်အမဲာ်နံၤမှံဒၣ်မ့ၢ် ယၤန့ၣ် ယမ့ၢ်ဝဲဒၣ်တၢ်အဲၣ်မ့ၢ် ဒီးယသကိးခံဂၤန့ၣ် တဂၤန့ၣ်မ့ၢ်ဝဲဒၣ်တၢ်ထူးတၢ်တီၤ, ဒီးအဝဲအဂၤတဂၤန့ၣ်မ့ၢ်ဝဲဒၣ်တၢ်လၢတၢ်ပှဲၤနီၤ. ဒီးဖဲန့ၣ်န့ၣ် တၢ်ပိာ်မုၣ်အန့ၣ်တဂၤန့ၣ် တဲဝဲ ဒီးသုဟးမ့ၢ်ဆါဒီတနံၤညါတၢ်ဘှံးခဲအံၤတၢ်ကိၢ် ဝဲမ့ၢ်ဆါကတၢ်ကိၢ်မ့ၢ်အဃိန့ၣ် လဲၤထီၣ်လၢယဒၢး လဲၤအိၣ်ဘှံးအိၣ်သါ လဲၤအီထံ လဲၤအိၣ်ဘှံးအိၣ်သါ. ဘျီန့ၣ် ဖုသးပှၢ်တဂၤဃီ တၢ်တဲအဒီးဆိကတၢၢ်တဂၤန့ၣ် အတၢ်တဲအီၤလၢ အဝဲ ခီဖျိ အဝဲ ပဝဲသၢဂၤန့ၣ် ပပိာ်လိာ်ပခံနာ်က့ ပမ့ၢ်လဲၤလၢပဟံၣ်န့ၣ် ပလဲၤသၢဂၤလၢာ်တသ့ဘၣ်နီၤ, ပလဲၤသ့ဒၣ်တဂၤတဂၤလီၤ. အဃိပဝဲသၢဂၤန့ၣ် ကိးပှၤသၢဂၤဖဲလဲၣ်တဂၤလဲၣ်နီၤ. ဒီးဖဲန့ၣ်တၢ်ပိာ်မုၣ်အကနၣ်ကီတၢ်အံၤ တၢ်ဝဲအဲၣ်ဒိးကိးဒၣ်ပှၤခဲလၢာ်လီၤမ့ၢ်, တၢ်ဖုသးပှၢ်သၢဂၤန့ၣ် အဲၣ်ဒိးက့ၤကိးဝဲလၢက့ၤအိၣ်ဒုးအိၣ်ဘှံးသါဝဲလၢဟံၣ်ပူၤ. ဒီးဖုသးပှၢ်တဂၤတဲအီၤဒ်န့ၣ်လၢအဝဲဆိကမိၣ်တဘၣ်ဝဲဒၣ်မ့ၢ် အိၣ်ခိးတစူၤဖိနီၤ, ဝဲက့ၤနုာ်လၢဒၢး ဝဲက့ၤသံကွၢ်ဝၤ, က့ၤသံကွၢ်ဝၤတဲဝဲဒၣ် ယအဲၣ်ဒိးကိးကိးဝဲဒၣ်ဖုသးပှၢ်သၢဂၤ, ယအဲၣ်ဒိးမၤဟဲအိၣ်ဘှံးအိၣ်သါလၢဟံၣ်ပူၤ, ဒီးယကိးအီၤသၢဂၤလၢာ်တန့ၢ်ဘၣ် တဲဝဲဒၣ်, သၢဂၤန့ၣ် ယဘၣ်ကိးလီၤတဂၤလီၤ. ဘျီအဝဲတဲပျးဝၤလၢတဂၤန့ၣ်မ့ၢ်တၢ်အဲၣ်, ခံဂၤတဂၤန့ၣ်မ့ၢ်ဝဲဒၣ် တၢ်ထူးတၢ်တီၤ, သၢဂၤတဂၤန့ၣ်မ့ၢ်ဝဲဒၣ်တၢ်လၢတၢ်ပှဲၤ. ဘျီအဝၤတဂၤဆိကမိၣ်, ဘျီတဲမး ပလိၣ်ဘၣ်တၢ်ထူးတၢ်တီၤတမ့ၢ်ဧါ. ဘျီတဲမး တဲမး လဲၤကိးလၢတၢ်ထူးတၢ်တီၤန့ၣ်, ဘျီတဲမးဝဲကနၣ်တဲ မ့ၢ်ဘၣ် ပလိၣ်ဘၣ်လၢပကလၢပပှဲၤ, ဘျီတဲ လဲၤကိးလၢအလၢပှဲၤန့ၣ်, ဘျီအမါကနၣ်ယဲၢ်ခီယဲၢ်ခီတဲ နဆၢတဲာ်မ့ၢ်တဘၣ် ဆၢတဲာ်လၢသးကစၢ်လီၤ. ဘျီအမါန့ၣ် ဆၢတဲာ်လၢအကစၢ်ဘျီန့ၣ် တဲသးကလဲၤကိးလၢတၢ်အဲၣ်တၢ်ကွံလီၤ. ဘျီဝဲလဲၤ လဲၤဘျီလဲၤကိးလၢဖုသးပှၢ်တၢ်အဲၣ်တၢ်ကွံတဂၤန့ၣ်, ဘျီလဲၤကိးဘျီဒီး တဲဝဲဒၣ် အန့ၣ်တၢ်အဲၣ်တၢ်ကွံ ဟဲအိၣ်ဘှံးလၢယဟံၣ်ပူၤဃီပူၤ ဟဲအိၣ်ဘှံးအိၣ်သါ, ဘျီဒီး အန့ၣ်တၢ်အဲၣ်တၢ်ကွံအဝဲဟဲဘျီဒီး အန့ၣ်ဟဲပိာ်ဝဲဒၣ်တၢ်ပိာ်မုၣ်အခံဟဲ, ဘျီဒီး အဝဲဖုသးပှၢ်လၢအဝဲတၢ်လၢတၢ်ပှဲၤဒီးတၢ်ထူးတၢ်တီၤခံဂၤန့ၣ် အဝဲဒ်တၢ်အဲၣ်တၢ်ကွံဟဲဘျီဒီး အဝဲပိာ်ထီၣ်ဝဲအခံလီၤ. ဘျီဖဲန့ၣ်န့ၣ် အဝဲတၢ်ပိာ်မုၣ်အန့ၣ်တပာ်သူၣ်ပာ်သးဘၣ်, လၢဟဲက့ၤနုာ်လၢဒၢးပူၤ ဟဲက့ၤနုာ်ဒီးလၢအပူၤဘျီဒီး ကွၢ်ဘၣ်ဘျီဒီး ဖုၣ်ဘၣ်သး, ဖုၣ်ဘၣ်သးတဲဝဲဒၣ် ဒီးနတဲကိးလီၤတဂၤလီၤဒီး ပကိးလီၤနၤတဂၤဒီး အဝဲခံဂၤဟဲမ့ၢ်န့ၣ်, ဘျီဒီး ဖဲန့ၣ်န့ၣ် ဖုအန့ၣ်တၢ်လၢတၢ်ပှဲၤဒီးတၢ်ထူးတၢ်တီၤန့ၣ် တၢ်တဲအီၤ အဝဲပဝဲခံဂၤမ့ၢ် ဖဲလၢတၢ်အဲၣ်တၢ်ကွံလဲၤတပူၤလၢ်လၢ်န့ၣ် ပဘၣ်လဲၤဃုာ်လီၤမ့ၢ်, အဝဲမ့ၢ်လဲၤတၢ်လီၢ်တတီၤန့ၣ် ပအိၣ်တ့ၢ်တသ့ဘၣ် ပကဘၣ်လဲၤဃုာ်လီၤနီၤ. ဘျီဒီး တၢ်ပိာ်မုၣ်တဂၤန့ၣ် အဝဲနံၤမှံထီၣ်ဝဲ, ဒီးအဝဲသးခုလၢအတူၢ်လိာ်ဘၣ်ဝဲဒၣ် ဖုသးပှၢ်တၢ်အဲၣ်တၢ်ကွံအဃိန့ၣ်နီၤ, အဝဲလုၢ်အီၣ်လုၢ်အီဘၣ်ဝဲအဃိန့ၣ် တၢ်ထူးတၢ်တီၤဒီးဖုသးပှၢ်တၢ်လၢတၢ်ပှဲၤနာ်က့ဟဲဃုာ်ခဲလၢာ်, ဒီးတၢ်စံးတၢ်လၢတၢ်ဒီမါဝၤခံဂၤန့ၣ် ခီဖျိလၢအဝဲတူၢ်လိာ်ဘၣ်ဝဲဒၣ်တၢ်အဲၣ်တၢ်ကွံအဃိန့ၣ်နီၤ, ဝံၤအလီၢ်ခံန့ၣ် အဝဲဟံၣ်ပူၤဃီပူၤန့ၣ် အိၣ်ဒီးတၢ်အဲၣ်တၢ်ကွံအါထီၣ်ဘျီ တၢ်လၢတၢ်ပှဲၤဘျီ တၢ်ထူးတၢ်တီၤန့ၣ် အိၣ်ဒီးအဝဲသ့ၣ်ဒီးအဝဲသ့ၣ်တဖၣ်အိၣ်ဒီးဟံၣ်ဖိ ဟံၣ်မုၣ်ဃီပၢၤလၢတၢ်အိၣ်မူပူၤန့ၣ်လီၤ. ဒီးတၢ်ဃဲၤဖိန့ၣ်ကတၢၢ်ကွံာ်ဝဲဖဲအံၤလီၤ.